ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးနၢနုာ်နၢဒါန့ၣ် မ့ၢ်ဒၣ်ယတၢ်ဆၢဂ့ၤဘၣ်သုအါဒိၣ်အါလီၤ. တနံၤညါအံၤ ယဟဲန့ၣ်တဲဝဲဒၣ်ကညီတၢ်ကစီၣ် လၢအမ့ၢ်ဝဲဒၣ်ပ KNU တၢ်ကစီၣ် ကွဲးလီၤဒၣ်ဖဲ 2022 ထီၣ်လါ January 11 သီအမုၢ်နံၤန့ၣ်လီၤ. ဒီးတၢ်ကစီၣ်အလၢအပှဲၤအခိၣ်တီန့ၣ်ကွဲးဝဲဒၣ်ဒ်လဲၣ်, မုၢ်သ့ၣ်ဟီၣ်ကဝီၤပူၤ မီၤစိရိၤသုးန့ၣ် ဆှၢထီၣ်ဝဲဒၣ်တၢ်အီၣ်တၢ်အီဒီးတၢ်ဘၣ်သဂၢၢ်ခးလိာ်သးအဃိ မုၢ်သ့ၣ်သဝီဖိ ဘၣ်ဃ့ၢ်အိၣ်ခူသူၣ်ဝဲဒၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးမ့မ့ၢ်လၢတၢ်လၢအပှဲၤတခီန့ၣ် ကွဲးဝဲဒၣ်ဒ်လဲၣ်, 2022 နံၣ်ထီၣ်လါ January 11 သီ KNU လီၢ်ခၢၣ်သးနီၤ, KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် ကီၢ်ဆၣ်လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ် မုၢ်သ့ၣ်ဟီၣ်ကဝီၤပူၤန့ၣ် စးထီၣ်ဝဲဒၣ်လၢ 2022 ထီၣ် ဒီးပယီၤသုးသုးမီၤစိရိၤအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟူးဂဲၤဝဲဒၣ် ဒုးယၤဂ့ၢ်ဝီအတၢ်ရဲၣ်တၢ်ကျဲၤ ဒီး ခီဖျိသးလၢအဝဲဟူးဂဲၤဒၣ် ဒုးယၤဂ့ၢ်ဝီအတၢ်ရဲၣ်တၢ်ကျဲၤဒ်အဃိသတးန့ၣ် အဝဲသ့ၣ်န့ၣ် ဆှၢထီၣ်ဝဲဒၣ်အသိလ့ၣ်သ့ၣ်တဖၣ် ဒီး ဆှၢထီၣ်ဝဲဒၣ်အသိလ့ၣ်သ့ၣ်တဖၣ်ဒီး အဝဲသ့ၣ်န့ၣ်မၤဂ့ၤထီၣ်ဝဲဒၣ်သိလ့ၣ်ကျဲလၢကတီဝဲဒၣ်တၢ်အီၣ်လၢ ကလဲၤဆှၢဝဲဒၣ်လၢ အသုးကလၢၤလၢအအိၣ်ဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤန့ၣ်လီၤ. အဝဲမ့ၢ်တၢ်ကစီၣ် ခီဖျိလၢတၢ်ကိၢ်ထီၣ်လံ 2022 နံၣ်ထီၣ်ဝဲန့ၣ် တၢ်ကိၢ်ထီၣ်လံအဃိသတးန့ၣ် ပယီၤန့ၣ်စးထီၣ်ဟူးဂဲၤဝဲဒၣ်လီၤ. ကဆှၢန့ၢ်ဝဲဒၣ်အတကိးတၢ်အီၣ်တၢ်အီလၢအအိၣ်လၢသုးက့ယဲၢ်ဟီၣ်ကဝီၤပူၤန့ၣ် အဝဲန့ၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. ဒီးလၢတၢ်ဂုာ်ကျဲးစၢးဒ်အဃိသတးန့ၣ် လၢပသုးက့သၢသုးမုၢ်ဒိၣ်သ့ၣ်တဖၣ်န့ၣ် လၢတၢ်ဒီသဒၢလီၤက့ၤဝဲဒၣ်ဟီၣ်ကဝီၤအဂီၢ်န့ၣ် သုးက့သၢ သုးလၢအမ့ၢ်ဝဲဒၣ် သုးရ့ၣ်သၢ ဒီးသုးရ့ၣ်ခွံ ဒီးသုးရ့ၣ်ဃိး သုးရ့ၣ်ခွံ ဒီးဂသးသုးရ့ၣ်သၢန့ၣ် သုးကျိၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီး အဝဲသ့ၣ်န့ၣ် ပာ်ဖှိၣ်ထီၣ်အသးဒီး အဝဲသ့ၣ်န့ၣ် ခးဝဲဒၣ်ပယီၤသုးသုးမီၤစိရိၤ ပယီၤသုးသုးမီၤစိရိၤန့ၣ်လီၤ. ဒီးလၢတၢ်ဘၣ်သဂၢၢ်ခးလိာ်သး အဝဲအံၤန့ၣ် ပသုးက့သၢအသုးလၢအပာ်ဖှိၣ်ထီၣ်သးဒီးဂသးသုးရ့ၣ်သၢအဝဲအံၤန့ၣ် ကိးမုၢ်နံၤဒဲး ကိးမုၢ်နံၤဒဲးန့ၣ် တၢ်ဒုးန့ၣ် ကဲထီၣ်ဝဲဒၣ်ကိးမုၢ်နံၤဒဲး ဃၣ်ဃၣ်လၢဟီၣ်ကဝီၤ လၢမုၢ်သ့ၣ်ဟီၣ်ကဝီၤပူၤန့ၣ် KNU တၢ်ကစီၣ်စံးဝဲဒၣ်ဒ်န့ၣ်လီၤ. ဒီးလၢတၢ်ဘၣ်သဂၢၢ်ခးလိာ်သး လၢအမ့ၢ်ဝဲဒၣ်သုးက့သၢသုးကျိၤပာ်ဖှိၣ် ဒီးသုးက့သၢအသုးပာ်ဖှိၣ်န့ၣ် အဝဲသ့ၣ်န့ၣ် မၤဟးဂီၤဝဲဒၣ် ပယီၤသုးသုးမီၤစိရိၤအသိလ့ၣ်လၢအတီတၢ်အီၣ်တနီၤအဃိသတးဒီး ပယီၤသုးန့ၣ် လၢအမ့ၢ်ဝဲဒၣ်သုးမီၤစိရိၤအံၤန့ၣ် အဝဲသ့ၣ်တဖၣ်န့ၣ် သူဝဲဒၣ်ကျိဖးဒိၣ် ဒီးခးလီၤဝဲဒၣ် တၢ်လၢမုၢ်သ့ၣ်ဟီၣ်ကဝီၤပူၤ လၢသိလ့ၣ်ကျဲအကပိာ်ကပၤ ဒီးကမျၢၢ်ဖိအဒူအသဝီပူၤခဲအံၤခဲန့ၣ်လီၤ. ခီဖျိသးလၢပယီၤသုးန့ၣ် ပသုးမုၢ်ဒိၣ်လၢသုးက့သၢသ့ၣ်တဖၣ်န့ၣ် မၤဟးဂီၤဝဲဒၣ်အသိလ့ၣ်လၢအတီတၢ်အီၣ်တနီၤ, ဒီးပယီၤသုးသ့ၣ်န့ၣ် သးပှ့ၤဒီးသးတမံဘၣ်အဃိသတးဒီး အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢ မုၢ်သ့ၣ်ဟီၣ်ကဝီၤပူၤမ့ၢ်ဂ့ၤ, ဒီးလၢသိလ့ၣ်ကျဲအကပိာ်ကပၤမ့ၢ်ဂ့ၤ, ဒီးလၢကမျၢၢ်ဖိအဒူသဝီပူၤခဲအံၤခဲန့ၣ်လီၤ. တၢ်ဝဲန့ၣ် ပယီၤန့ၣ် အစ့န့ၣ် အိၣ်ဝဲဒၣ်ဒ်လၢညါလံၤလံၤ လၢပဖိသၣ်လံၤလံၤ လၢ 97 စးထီၣ်လၢပစံးလၢပဖိသၣ်လံၤလံၤဒီးတုၤလီၤလၢခဲခဲန့ၣ် အဝဲသူဝဲဒၣ် တၢ်မၤအကျိၤအကျဲဝဲန့ၣ် တုၤမုၢ်မဆါတနံၤန့ၣ်လီၤ. ဒီးခီဖျိလၢတၢ်ဘၣ်သဂၢၢ်ခးလိာ်သးဒ်အံၤအဃိသတးဒီး တၢ်ဘၣ်သဂၢၢ်န့ၣ် ခးလိာ်သးကဲထီၣ်ဝဲဒၣ်လၢ ကညီသုးမုၢ်ဒိၣ်ဒီးသုးမီၤစိရိၤသ့ၣ်တဖၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးနါစိၤဝဲဒၣ်ကျိဖးဒိၣ်ဒ်အံၤအဃိသတးဒီး ကမျၢၢ်ဖိန့ၣ် ကမျၢၢ်ဖိလၢအဝဲအိၣ်ဆိးဝဲဒၣ်ဖဲမုၢ်သ့ၣ်ဟီၣ်ကဝီၤပူၤန့ၣ် ဒ်အမ့ၢ်ဝဲဒၣ်သဝီလၢအမ့ၢ်ဝဲဒၣ် ဃဲဒၢသဝီ တကီၢ်ဒၢသဝီ သဝီဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်ဃ့ၢ်အိၣ်ခူသူၣ်ဝဲဒၣ်လၢပှၢ်လၢ်ကျါန့ၣ်လီၤ. မ့ၢ်လီၤ. ပယီၤသုးဒုး တုၤလၢအဝဲပှၤလဲၤခးကၢ်ဒံး ပှၤမၤဟးဂီၤ အတၢ်အီၣ်တၢ်အီတမ့ၢ်ဂ့ၤ ဒီးပှၤမၤဟးဂီၤဝဲဒၣ် sorry ပှၤမၤဟးဂီၤဝဲဒၣ်အသိလ့ၣ်လၢအတီတၢ်အီၣ်မ့ၢ်ဂ့ၤန့ၣ် အဝဲအသးတမံဘၣ်အဃိသတးဒီး အဝဲန့ၣ်ကဘၣ်ခးဝဲဒၣ်ကျိလီၤ တၢ်စ့အိၣ်ပာ်လၢညါလံလီၤ. ဒီးအဝဲခးလီၤဝဲဒၣ်ကျိဖးဒိၣ်ဒ်အံၤအဃိသတးန့ၣ် မုၢ်သ့ၣ်သဝီဖိသ့ၣ်တဖၣ်လၢအမ့ၢ်ဝဲဒၣ် တကီၢ်ဒၢသဝီဖိမ့ၢ်ဂ့ၤ ဒီးဃဲဒၢသဝီဖိမ့ၢ်ဂ့ၤန့ၣ် အိၣ်ဝဲတဘူၣ်ဘၣ် မ့ၢ်ပအိၣ်တဘူၣ်ဘၣ် ပဘၣ်စံၣ်လီၤ. ဒီးခီဖျိသးလၢပှၤပယီၤခးလီၤဝဲဒၣ်ကျိဖးဒိၣ်အဃိဒီး တမ့ၢ်ကျိသၣ်အမဲာ်ချံအိၣ်န့ၣ်နီၤ, ဖဲကလဲၤဝဲဒၣ်ကလီၤန့ၣ် လီၤတဲာ်ဝဲဒၣ်န့ၣ် ဘၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပတသ့ၣ်ညါအဃိသတးဒီး သဝီဖိသ့ၣ်တဖၣ်န့ၣ် အဝဲန့ၣ် ဘၣ်ဃ့ၢ်အိၣ်ခူသူၣ်ဝဲဒၣ်လၢပှၢ်လၢ်ကျါန့ၣ်လီၤ. ဒီးသဝီဖိလၢအဝဲသ့ၣ်တဖၣ်န့ၣ် ဃ့ၢ်အိၣ်ခူသူၣ်ဝဲဒၣ်လၢပှၢ်လၢ်ကျါန့ၣ် ပှၤနီၣ်ဂံၢ်နီၣ်ဒွးခဲလၢာ်ပာ်ဖှိၣ်လၢပ KNU တၢ်ကစီၣ်ကွဲးလီၤဝဲဒၣ်လၢ အတၢ်ကစီၣ်အပူၤန့ၣ် မ့ၢ်ဝဲဒၣ်ပှၤနီၣ်ဂံၢ်ဝဲဒၣ်ပှၤ 2000 ဘျဲၣ်န့ၣ်လီၤ. ပှၤကနီၤ 2000 ဖျၢၣ်န့ၣ် ပှၤတကးဘၣ်နီၤ သဝီခံဖျၢၣ်အံၤန့ၣ်လီၤ. ဝံၤဒီး ကမျၢၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မနုၤလဲၣ်. ကမျၢၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအါမးန့ၣ်လီၤ. မ့ၢ်လီၤ. လၢဆၢကတီၢ်ခဲခဲန့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲ ခီဖျိလၢတၢ်ဂၢၢ်တၢ်ချံအဃိ အဃိသတးန့ၣ် ဘၣ်ကွၢ်ဆၢၣ်မဲာ်တၢ်ကအိၣ်ပာ်လၢတၢ်ဆူးတၢ်ဆါမ့ၢ်ဂ့ၤ လၢတၢ်အီၣ်တၢ်အီမ့ၢ်န့ၣ်ဂ့ၤန့ၣ် ဖဲဖဲန့ၣ် ပက KNU တၢ်ကစီၣ်န့ၣ် အဝဲကွဲးဖျါထီၣ်ဝဲဒၣ်လီၤ. မ့ၢ်သ့ၣ်သဝီဖိလၢအစံၣ်မှံစံၣ်ကျိၤဝဲဒၣ်ပှၤ 2000 ဘျဲၣ်ဃၣ်ဃၣ်အံၤန့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအါမးန့ၣ်လီၤ. ဒီး ကမျၢၢ်သ့ၣ်တဖၣ်န့ၣ် တၢ်အီၣ်တၢ်အီန့ၣ် လိၤစ့ၢ်ကီးဝဲဒၣ်လီၤ. ဒီးသပၢၤလီခီန့ၣ် လိၤစ့ၢ်ကီးဝဲဒၣ်လီၤ. ဒီးယၣ်လုၢ်မ့ၢ်ဂ့ၤ ဆ့ကၤကလၢသ့ၣ်တဖၣ်န့ၣ် အဝဲသ့ၣ်န့ၣ် တၢ်သ့ၣ်တဖၣ်န့ၣ် တလၢတလိၤဝဲဒၣ်လၢအဝဲသ့ၣ်အဂီၢ်အဃိသတးဒီး ပခိၣ်ပနၢ်လၢအမ့ၢ်ဝဲဒၣ်ချၢလူထူၣ်ကီၢ်ရ့ၣ် ဒီးချၢလူထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ် ပာ်ဖှိၣ်ထီၣ်အသးဒီး ကညီကီၢ်ပူၤ ပှၤလီၢ်အိၣ်ကမှံကမံးတံာ် လၢအမ့ၢ်ဝဲဒၣ် CRDKP ဒီးအဝဲသ့ၣ်န့ၣ် ရဲၣ်ကျဲၤဝဲဒၣ်တၢ်အီၣ်တၢ်အီ သပၢၤလီခီ ယၣ်လုၢ် ဆ့ကၤသ့ၣ်တဖၣ်လၢကမျၢၢ်လၢအဃ့ဝဲဒၣ် ကမျၢၢ်လၢအဃ့ၢ်ကဒုဝဲဒၣ်လၢပှၢ်လၢ်ကျါအပူၤသ့ၣ်တဖၣ်အဂီၢ်န့ၣ်လီၤ. မ့ၢ်လီၤ. ခီဖျိလၢကမျၢၢ်လၢအစံၣ်သ့ၣ်တဖၣ်ဒီး ပကဘၣ်ရဲၣ်ကျဲၤ ခိၣ်နၢ်ကဘၣ်ရဲၣ်ကျဲၤမၤသကိးလီၤ. မ့ၢ်တမၤသကိးဒၣ် အဝဲမၤတၢ်တသ့နီတမံၤဘၣ်. တနီၤနီၤန့ၣ် ကဘၣ်စံၣ်တၢ်ထဲစုယၤခီအိၣ်လီၤ လၢတၢ်ပျံၤတၢ်ဖုးအဃိသတးဒီး ဒီးတနီၤနီၤန့ၣ် ကအိၣ်ဒၣ်လၢအီၣ်လၢဂီၤ ယၢၤဘၣ်လၢဟါ အီၣ်လၢဟါ ယၢၤဘၣ်လၢဂီၤ ပှၤဒ်န့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါဒူၣ် အါမးလၢပထံလီၢ်ကီၢ်ပူၤလၢမုၢ်မဆါတနံၤ တကးဒီးလၢပူၤကွံာ်န့ၣ် အိၣ်စ့ၢ်ကီးဝဲလီၤ. လၢတၢ်ဂ့ၢ်ဒ်အဃိသတးဒီး တုၤမ့ၢ်အစံၣ်ပယီၤအဃိသတးဒီး တၢ်အီၣ်တၢ်အီန့ၣ် တလၢတလိၤဘၣ်. ဒီး ဆ့လုၢ်ယၣ်ဒါမ့ၢ်ဂ့ၤ ဒီးသပၢၤလီခီန့ၣ် တလၢတလိၤအဃိသတးဒီး လၢဆၢကတီၢ်လၢမုၢ်မဆါတနံၤလၢအဝဲ ပယီၤဟဲထီၣ်ဝဲဒၣ်တဘျီညါန့ၣ် ပသုးက့သၢသုးမုၢ်ဒိၣ်သ့ၣ်တဖၣ် ခိးလီၤဝဲအခိၣ်ဒီးခးလိာ်အသးအဃိသတးဒီး ကမျၢၢ်သ့ၣ်တဖၣ်န့ၣ် ဘၣ်စံၣ်အဃိသတးဒီး ပခိၣ်ပနၢ်လၢအမ့ၢ်ဝဲဒၣ်ချၢလူထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ် အဝဲသ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤသကိးတၢ်ဒီးကညီကီၢ်ပူၤ ပှၤလီၢ်အိၣ်ကမှံ ပှၤလီၢ်အိၣ်ကမှံကမံးတံာ် လၢအမ့ၢ်ဝဲဒၣ် CRDKP ဒီးအဝဲသ့ၣ်န့ၣ် ရဲၣ်ကျဲၤဝဲဒၣ် တၢ်အီၣ်တၢ်အီမ့ၢ်ဂ့ၤ သပၢၤလီခီမ့ၢ်ဂ့ၤ ဒီးအဝဲသ့ၣ်န့ၣ် ရဲၣ်ကျဲၤဝဲဒၣ် ဆ့လုၢ်ယၣ်ဒါ ဒီးတၢ်လၢအလိၤသ့ၣ်တဖၣ်အါမးဒီး အဝဲမၤစၢၤဝဲဒၣ်ပှၤလီၢ်အိၣ်ကမှံဖိလၢ အစံၣ်ဝဲဒၣ်လၢ ဟီၣ်ကဝီၤလၢအမ့ၢ်ဝဲဒၣ် မုၢ်သဲၣ်ဃဲၤဒၢဟီၣ်ကဝီၤန့ၣ်လီၤ. ဝံၤဒီး တၢ်လဲၤတၢ်က့ၤန့ၣ် ကီဝဲဒၣ်အဃိသတးဒီး တၢ်ဆီၣ်ထွဲမၤစၢၤလၢပှၤကလဲၤဝဲဒၣ်ဆူကမျၢၢ် အအိၣ်လၢအဃ့ၢ်အိၣ်ခူသူၣ်လၢပှၢ်လၢ်ကျါသ့ၣ်တဖၣ်န့ၣ် ကီခဲဝဲဒၣ်အဃိ ဝံၤဒီး လီၢ်ကဝီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကျဲးစၢးဃုဝဲဒၣ်ကျဲ ဒီးရဲၣ်ကျဲၤန့ၢ်ဝဲဒၣ် တၢ်လိၤလၢကမျၢၢ်ဖိသ့ၣ်တဖၣ် လၢပှၤဘၣ်ကီဘၣ်ခဲဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်လီၤတၢ်လီၢ်လၢပအိၣ်သ့ၣ်တဖၣ် ဒ်အမ့ၢ်ဝဲဒၣ်လူၢ်သီကီၢ်ဆၣ်ဟီၣ်ကဝီၤပူၤသ့ၣ်တဖၣ်မ့ၢ်ဂ့ၤ, ဒီးလီၢ်လၢ မုၢ်သ့ၣ်ဟီၣ်ကဝီၤပူၤ လီၢ်ကဝီၤပူၤသ့ၣ်တဖၣ်န့ၣ် မ့ၢ်တၢ်လီၢ်လၢအကီအခဲဝဲဒၣ်လၢ နကလဲၤ ခီဖျိလၢကါကျဲတအိၣ်စ့ၢ်ကီးဘၣ်, ဒီးလၢ စဲးကဲးအကျဲန့ၣ် တညီတပှၢ်ဘၣ်အဃိသတးန့ၣ် ကဘၣ်လဲၤလဲၤခီလီၤ. လၢတၢ်ဒ်အံၤအဃိသတးန့ၣ် ပှၤလၢအလဲၤဆီၣ်ထွဲမၤစၢၤတၢ်တဖၣ်န့ၣ်န့ၣ် မ့ၢ်ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်တနီၤ လၢမ့ၢ်လၢကမျၢၢ်သ့ၣ်တဖၣ်န့ၣ် ဃ့ၢ်အိၣ်ခူသူၣ်ဝဲဒၣ်လၢပှၢ်လၢ်ကျါအဃိသတးဒီး လီၢ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ကလဲၤမၤစၢၤ ဒီး ကဃုကျဲန့ၣ်မ့ၢ်စ့ၢ်ကီးတၢ်ကီတၢ်ခဲတခါလီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ဂုာ်ကျဲးစၢးဒီးရဲၣ်ကျဲၤန့ၢ်ဝဲဒၣ်တၢ်လၢအလိၣ်ဝဲဒၣ်လၢကမျၢၢ်သ့ၣ်တဖၣ်လၢအစံၣ်အိၣ်ဝဲဒၣ်လၢပှၢ်လၢ်ကျါသ့ၣ်တဖၣ်အံၤ အတၢ်အီၣ်တၢ်အီအဂီၢ်မ့ၢ်ဂ့ၤ, ဆ့လုၢ်ယၣ်ဒါအဂီၢ်မ့ၢ်ဂ့ၤ, ဒီး သပၢၤလီခီလၢအလိၣ်သ့ၣ်တဖၣ်အံၤန့ၣ် လၢၢ်ဒိၣ်ကီၢ်ဆၣ် လၢၢ်ဒိၣ်ကီၢ်ဆၣ် လၢအမ့ၢ်ဝဲဒၣ် ပသုးက့သၢအဟီၣ်ကဝီၤ ဒီး ကျဲလူထူကီၢ်ရ့ၣ်လၢၢ်ဒိၣ်ကီၢ်ဆၣ် ပှၤဘၣ်မူဘၣ်ဒါဒီး ကညီကီၢ်ပူၤ ပှၤလီၢ်အိၣ်ကမှံကမံးတံာ် CRDKP န့ၣ် အဝဲရဲၣ်ကျဲၤဒီး မၤန့ၢ်စၢၤဝဲဒၣ်ပှၤလၢအစံၣ်မှံ ဟးဖျိးဝဲဒၣ်ပှၤ 2000 ဘျဲၣ်အံၤဃၣ်ဃၣ် ဒ်သိးအဝဲကတိၤန့ၢ်ဘၣ်ဒၣ်တၢ်မၤစၢၤအဂီၢ်န့ၣ်လီၤ. ဒီးတၢ်ကစီၣ်လၢယဟဲဟံးန့ၢ်တဲဝဲဒၣ်လၢ ပ KNU ကွဲးလီၤဝဲဒၣ်မ့ၢ်ဝဲဒၣ်ပှဲၤပှဲၤလီၤ. အဃိသတးန့ၣ် တၢ်ကဲထီၣ်အသးခဲန့ၣ် တမ့ၢ်ထဲလၢသုးက့ယဲၢ်ကဝီၤဘၣ်, လၢသုးက့သၢကဲထီၣ်က့ၤ, လၢသုးက့ခံကဲထီၣ်က့ၤ, လၢသုးက့တၢကဲထီၣ်က့ၤ, သုးက့လွံၢ်ကဲထီၣ်က့ၤ, သုးက့ဃုကဲထီၣ်က့ၤ, ကဲထီၣ်ဝဲဒၣ်ကိးကပၤန့ၣ် မ့ၢ်စ့ၢ်ကီးတၢ်ဂ့ၤလၢပပှၤကလုာ်အဂီၢ်, ခီဖျိလၢပယီၤထီၣ်ဟံးန့ၢ်တၢ်စိတၢ်ကမီၤအဝဲအံၤန့ၣ် ပကဘၣ်မၤလီၤ. ပမ့ၢ်တမၤဘၣ်န့ၣ် တဘျီညါအံၤဒ် ပကစူၤလီၤ. ဒီးလၢတဘျီညါအံၤအဃိသတးဒီး မ့ၢ်ဝဲဒၣ်တၢ်ခွဲးကယၤဘၣ်လၢပဝဲဒၣ်ကညီဖိအဂီၢ် ပမ့ၢ်ဘၣ်ကွၢ်ထံထံန့ၣ် လၢပယီၤထီၣ်ဟံးန့ၢ်တၢ်စိတၢ်ကမီၤအဃိသတးန့ၣ် ထဲဒၣ် PDF န့ၣ် ဒုးအီၤလၢခူပူၤဝ့ၢ်ပူၤလၢကစၢၢ်ခိၣ်ကျိၤကျါန့ၣ် မ့ၢ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်လၢပဂီၢ်စ့ၢ်ကီးလၢ ပကမၤန့ၢ်က့ၤဝဲဒၣ်ပတၢ်အိၣ်တၢ်ဆိးအလီၢ်အကျဲန့ၣ်လီၤ. ဒီးအဃိသတးန့ၣ် သုးမုၢ်ဆါတနံၤ ပသ့ၣ်ညါဘၣ်လံ သုးခိၣ်ကိးဘ့ၣ်ဒဲးန့ၣ် ဂဲၤဆၢထၢၣ်လံ ဒီးပဂဲၤဆၢထၢၣ်တ့ၢ်ဒီး ပကဒုးတ့ၢ်အီၤလၢတၢ်သးတဖျၢၣ်ဃီ တုၤလၢတၢ်ဒုးဝံၤဝဲဒၣ်တစုန့ၣ်လီၤ. မ်လၢပသုတဒုးဆိတ့ၢ်ဆိတ့ၢ်တဂ့ၤ ဒီးပပှၤကလုာ်လၢကီၢ်ချၢသ့ၣ်တဖၣ်န့ၣ်အဂ့ၢ်န့ၣ် မုၢ်လၢ်ဝဲဒၣ်လၢတၢ်ဒုးတဘျီညါန့ၣ် ကဒုးဝဲလၢတၢ်သူၣ်အံၣ်သးအံၣ်တဲာ် ဒီးပှၤလၢအဆီၣ်ထွဲတၢ်သ့ၣ်တဖၣ်န့ၣ် ကဆီၣ်ထွဲတၢ်လၢတၢ်သူၣ်အံၣ်သးအံၣ်တဲာ်လၢတၢ်သူၣ်အံၣ်သးအံၣ်တဲာ်စ့ၢ်ကီးန့ၣ်လီၤ. ဒီးအဃိသတးန့ၣ် လၢခံကတၢၢ်န့ၣ် ယတဲက့ၤတၢ်ဒ်လီၤ. မ်တၢ်တံာ်တၢ်တီအကစၢ် ကဆိၣ်ဂ့ၤယပှၤကလုာ်ကညီဖိကိးဒံနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်စ့ၢ်ကီးယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ.